ဂီၤနံၤဟါလၢအဂ့ၤ. ပခဲကဒါလၢကညီတၢ်ကစီၣ် ကီၢ်သူလ့ၤတၢ်ကစီၣ်နီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ. See you again, see you again, of course. ဂီၤလၢအဂ့ၤ, good morning. Good morning, everybody. Good morning, good night, good afternoon. Oh my God, ယတဲကလီၤဝါဘၣ်တဘီဒီး ဝဲအံၤန့ၣ် ပခဲကဒါဘၣ်ဃးဒီးလၢပဝဲပထံလီၢ်ကီၢ်ပူၤ တၢ်ဂ့ၢ်တၢ်ကျိၤတၢ်ပဲာ်ထံနီၤဖးတစံးတက့ၢ်နီၤ. ဘၣ်မနုၤအဃိသတးလဲၣ် ပထံၣ်ဘၣ်စ့ၢ်ကီးလၢပဝဲပှၤကညီအကီၢ်ပူၤန့ၣ် အဝဲဒၣ်စခန်းသ့ၣ်တဖၣ်န့ၣ် လီၤဝဲဒၣ်အါမးလၢပယီၤသုးမီၤစိရိၤသ့ၣ်တဖၣ်န့ၣ် ဘၣ်တၢ်ဖီၣ်န့ၢ်ချုးဝဲဒၣ်အါမး. ဘၣ်ဆၣ်ဝဲဒၣ်ကဲထီၣ်တၢ်တခါလၢအမၤမုာ်ပသးဒီးကဲဒၣ် အဝဲဒၣ် thank you လါန့ၣ်ယီၤ မၤမး thank you ဘၣ်ဆ့ၣ်နီၤ. ပထံၣ်ဘၣ်လၢပပှၤကလုာ်ပပှၤကညီဖိ မၤနၢၤတၢ်ဒီးပသးခုဒိၣ်မးနီၤ, ပသးခုဒိၣ်မး. ဘၣ်ဆၣ်နာ်က့တၢ်သးအုးတခါလၢပပှၤကညီခိၣ်နၢ်သ့ၣ်တဖၣ်အတၢ်လဲၤကျဲန့ၣ် တမ့ၢ်လၢပပှၤကညီကလုာ်သ့ၣ်တဖၣ်အတၢ်မိၣ်န့ၢ်သးလီအကျဲဘၣ်အဃိသတးန့ၣ်ဒီး အဃိသတးန့ၣ်ဒီး ပအဲၣ်ဒိးဟဲပဲာ်ထံနီၤဖးဒုးသ့ၣ်ညါက့ၤ ကမျၢၢ်ထံဖိကီၢ်ဖိကိးဂၤဒဲး အမ့ၢ်လီၤ. ခဲခဲအံၤန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်ကထံၣ်ဘၣ်ဝဲဒၣ်လၢ အဝဲဒၣ်အပှၤကလုာ်မၤနၢၤတၢ် အပှၤကလုာ်န့ၢ်ဘၣ်ဒၣ်မ့ၣ်အူန့ၢ်ဝဲဖိဒီဒူၣ်လီၤတဲာ် ပထံၣ်ဒၣ်လၢပယီၤသုးမီၤစိရိၤသ့ၣ်တဖၣ်န့ၣ် ဂံၢ်ဘါကၢ်လီၤ. ဘၣ်ဆၣ်သနာ်က့န့ၣ် ပကဘၣ်ပာ်သူၣ်ပာ်သးတခါလၢ မ့ၢ် နမ့ၢ် live ခံဘျီ ယကွၢ်ခံဘျီ. Thank you. အဝဲန့ၣ်မ့ၢ်ပရ့သးဆံးဆံးမးဖု. အဃိန့ၣ် အဝဲဒၣ်ပအဲၣ်ဒိးတဲသးလၢခဲခဲအံၤန့ၣ် သုးက့နွံနာ်က့ အဝဲဒၣ်မၤနၢၤပျီ အဝဲမၤနၢၤပျီဝဲဒၣ်သုးကလၢၤ 913 လီၤဝဲဒၣ်ဒ်နီၤ, ဒီးပသ့ၣ်ညါဘၣ်စ့ၢ်ကီးလၢပှၤသုးဖိလီၤတဂၤ, ဒီးပှၤသုးဖိတဂၤန့ၣ် အဖိန့ၣ်ဝဲဂီၤက့လ့ဒံးလီၤ. အမါန့ၣ်ညါဘီၣ်ဖျိး ကစၢ်နာ်က့ညါဘီၣ်စ့ၢ်ကီးလီၤ. တမ့ၢ်ဒၣ်တၢ်သးမုာ်တခါလၢပပှၤကလုာ်အဂီၢ်ဘၣ်, တမ့ၢ်ဝဲဒၣ်တၢ်သးမုာ်တခါလၢပဂီၢ်ဘၣ်. မ့မ့ၢ်လၢပှၤသုးဖိတကပၤ တၢ်ဒုးတၢ်ယၤတကပၤ KNLA အတၢ်ဖံးတၢ်မၤလၢတၢ်ဒုးတၢ်ယၤတကပၤန့ၣ် အမ့ၢ်ဒၣ်တၢ်သူၣ်ဆူၣ်သးဆူၣ်တခါလၢ ပကန့ၢ်က့ၤပထံသဘျ့ကီၢ်သဘျ့သ့. ဘၣ်ဆၣ်သနာ်က့န့ၣ် ပမ့ၢ်ဘၣ်ကွၢ်ကဒါက့ၤလၢပခိၣ်ပနၢ်သ့ၣ်တဖၣ်အတၢ်ဖံးတၢ်မၤန့ၣ် ပယီၤမ့ၢ်လီၤမၢ်ဘၣ်ဖုးခဲလၢာ်ခဲဆ့လၢပဟီၣ်ကဝီၤနာ်က့န့ၣ် လၢပကသူၣ်ထီၣ်က့ၤပကီၢ်သူလ့ၤန့ၣ် ပခိၣ်ပနၢ်သ့ၣ်တဖၣ်န့ၣ် အတၢ်တအိၣ်လၢအခိၣ်နူာ်ကိးပူၤနီတစဲးဘၣ်န့ၣ် အဝဲန့ၣ် ပထံၣ်ဘၣ်ဝဲဒၣ်ပျီပျီရှဲရှဲလၢ အဝဲဒၣ် NUG သ့ၣ်တဖၣ်အတၢ်ဟူးတၢ်ဂဲၤဒီးဖီခိၣ်လီၤ. အဘၣ်မတၤဒုအဃိသတးလဲၣ်န့ၣ် ခဲခဲအံၤန့ၣ် လၢကီၢ်အမဲရကၤန့ၣ် NUG သ့ၣ်တဖၣ်အိၣ်သူၣ်လီၤအသး, အိၣ်သူၣ်လီၤအသးဒ်တမ့ၢ်ဘၣ်, သိဝဲဒၣ်ပပှၤကညီ, အဝဲဒၣ် ပပှၤကညီတဝၢခိၣ်နၢ်သ့ၣ်တဖၣ်လၢကစံယိၣ်ဝဲဒၣ်ပပှၤကညီဖိလၢထံချၢကီၢ်ချၢလၢ state တဘ့ၣ်ဘၣ်တဘ့ၣ် ဖဲမဟါကၢန့ၣ် နၢ်ဟူဘၣ်စ့ၢ်ကီးလၢဝဲလဲၤလၢ Pennsylvania လၢအဝဲသ့ၣ်ကအိၣ်ဖှိၣ်ဝဲဒၣ်လၢ NUG ဟဲ ကအိၣ်ဖှိၣ်ဝဲဒၣ်လၢ federal မတၤလဲၣ် အနီၢ်ကီၢ်န့ၣ် တၢ်သ့ၣ်တဖၣ်န့ၣ် အဝဲသ့ၣ်ကဘၣ်မၤဝဲဒၣ်လၢထံလီၢ်ကီၢ်ပူၤ တဘၣ်ဟဲမၤလၢထံချၢကီၢ်ချၢဘၣ်. ဒီးပခိၣ်ပနၢ်လၢပာ်အသးလၢအသ့အဘၣ်လၢပှၤတဝၢခိၣ်နၢ်သ့ၣ်တဖၣ်နာ်က့န့ၣ် ဝးလီၤဒီး ဂုာ်ကျဲးစၢးစံယိၣ်ဝဲဒၣ်အပှၤကလုာ်သပှၢ်ကတၢၢ်လီၤ. အပှၤကလုာ်လၢသ့ၣ်ညါတၢ်မ့ၢ်တၢ်တီ, အပှၤကလုာ်လၢတလီၢ်ကီဝဲဒၣ် federal ဘၣ်, အပှၤကလုာ်လၢတလီၢ်ကီဝဲဒၣ်ပယီၤအတၢ်တီခိၣ်ရိၣ်မဲဘၣ်, တလီၢ်ကီမၤသကိးလၢပယီၤဘၣ်သ့ၣ်တဖၣ်န့ၣ် အတလဲၤဘၣ်, အတလဲၤအိၣ်ဖှိၣ်ဘၣ်. အပှၤကလုာ်လၢလီၢ်ကီကီၢ်သူလ့ၤဆံးဆံးသ့ၣ်တဖၣ်န့ၣ် ခီဒုန့ၣ် ဆၢထၢၣ်လၢကီၢ်သူလ့ၤဖိအဂီၢ် လိၤလိၤဘျၢဘျၢလီၤ. အဃိန့ၣ်ဒီး ဘၣ်မနုၤအဃိသတးလၢပဝဲဒၣ်ပပှၤကညီခိၣ်နၢ် ဒ်အမ့ၢ်ဝဲဒၣ်ပဒိၣ်ကွဲးထူဝ့မ့ၢ်ဂ့ၤ, ပဒိၣ်တီနံမ့ၢ်ဂ့ၤ, ဘၣ်လဲၣ်အဝဲသ့ၣ်တဟဲလၢကီၢ်အမဲရကၤအံၤ, ဘၣ်သးလၢကတၢ်ကရၢကရိဂ့ၤထီၣ်ဧါ, ဘၣ်သးလၢပှၤကလုာ်သ့ၣ်တဖၣ်အိၣ်ဃူအိၣ်ဖိးထီၣ်ဧါ, ဟဲလၢသုကစၢ်, ဟဲတီခိၣ်ရိၣ်မဲလၢသုကစၢ်, သုတဘၣ်လိၣ်မၢလီၤလၢပယီၤဟဲတီခိၣ်ရိၣ်မဲတၢ်လၢသုခၢၣ်စးတဂ့ၤ. ခဲခဲအံၤန့ၣ် ပဝဲဒၣ်ပထံၣ်ဘၣ်လၢ KNU ခိၣ်နၢ်လၢအမ့ၢ်ဒၣ် ပဒိၣ်တီနံ ပဒိၣ်တီနံ, ပဒိၣ်ကွဲၤထူဝ့, တၢ်ဒိၣ်မူ, ပဒိၣ်ခဲလၢာ်ခဲဆ့လၢအိၣ်လၢ KNU တၢ်တီခိၣ်ရိၣ်မဲအဖီလာ်န့ၣ် ခဲခဲန့ၣ် အဝဲသူအီၤဝဲဒၣ် NUG လၢ ကဟဲမၤတၢ်လၢထံချၢကီၢ်ချၢ အဝဲသ့ၣ်ကဂဲၤလိာ်လၢထံလီၢ်ကီၢ်ပူၤ. ဘၣ်ဆၣ်သနာ်က့န့ၣ် ပမ့ၢ်ဘၣ်ကွၢ်ကဒါန့ၣ် တမ့ၢ်ကျဲတဘိလၢအကမၤပူၤဖျဲးထီၣ်ပပှၤကလုာ်ဒီး ကမၤန့ၢ်က့ၤပပှၤကလုာ်တၢ်မိၣ်န့ၢ်သးလီဘၣ်န့ၣ် ဖျါဝဲဒၣ်ခဲလၢာ်ခဲဆ့လံ. ဟဲခီ, ပခိၣ်ပနၢ်န့ၣ် ပ welcome ကိးဂၤဒဲးလီၤ. ပခိၣ်ပနၢ်န့ၣ် ဟဲဒိး ဟဲန့ၣ်ခဲ state ဖဲလဲၣ် တလိၣ်ဟးလၢ state ကိးဘ့ၣ်ဒဲးဘၣ် တဲကီ Minnesota ပှၤကညီအါကတၢၢ်လီၤ. ပဒိၣ်ကွဲၤထူဝ့ ပဒိၣ်တီနံဟဲလံ. တဲကွဲးဟဝဲဒၣ် ပကလဲၤ, ပှၤကညီလၢသူၣ်ဆူၣ်သးဆူၣ်အဲၣ်ဘၣ်အပှၤကလုာ်န့ၣ် အကလဲၤလီၤ. ဝံၤန့ၣ် ဘၣ်မနုၤအဃိသးလၢပဝဲဒၣ်ပသးဆူၣ်လၢပကလဲၤထံၣ်လိာ်သးလၢပခိၣ်ပနၢ်လဲၣ်န့ၣ်, ပအဲၣ်ဒိးသံကွၢ်အဝဲသ့ၣ်တၢ်လၢအတၢ်ပာ်သူၣ်ပာ်သးလၢအပှၤကလုာ်ဖီခိၣ်, တဘၣ်မ့ၢ်လၢဟးပျဲလီၤပယီၤဘျီဒီး ပယီၤနာ်က့ဘျီဒီး ပပှၤကညီတဝၢခိၣ်နၢ်တနီၤနီၤ ဟးစံယိၣ်နပှၤကလုာ်တဂ့ၤ. နပှၤကလုာ်န့ၣ် တသ့ၣ်ညါ NUG အတၢ်ဆၢထၢၣ်အဂ့ၢ်အကျိၤဘၣ်. နပှၤကလုာ်အိၣ်လၢထံချၢကီၢ်ချၢန့ၣ် သ့ၣ်ညါလၢ NUG န့ၣ် မ့ၢ်ဝဲဒၣ် ပဒိၣ်တဖုလၢ မ့ၢ်န့ၢ်ထံသဘျ့ကီၢ်သဘျ့ ကဲဒၣ်ပဒိၣ်တဖုလၢအဝဲဒၣ်ပကတဲလဲၣ် အဝဲကလုာ်ဒူၣ်ခဲလၢာ် ပဒိၣ်, အတမ့ၢ်ဘၣ်, ပှၤတသ့ၣ်မးပျုၢ်နီတဂၤဘၣ်. ပှၤတသ့ၣ်မးပျုၢ်နီတဂၤဘၣ်. အဃိသတးန့ၣ် ခိၣ်နၢ်လၢထံချၢကီၢ်ချၢပှၤတဝၢခိၣ်နၢ်သ့ၣ်တဖၣ်လၢ အဝဲအဲၣ်ဒိးဟဲသွံလီၤ NUG လၢအပှၤကမျၢၢ်အကျါန့ၣ် သုပတုာ်သုတၢ်ဖံးတၢ်မၤဘၣ်လံ. သုမ့ၢ်ဘၣ်သးလဲၤဝဲသးတဒူၣ်တထၢန့ၣ် လဲၤခီ, သုတဘၣ်လိၣ်လံၣ်သုကမျၢၢ်ဘၣ်. သုကမျၢၢ်လၢထံချၢကီၢ်ချၢအံၤ မ့ၢ်တနၢ်ပၢၢ်တၢ်ခဲလၢာ်ဘၣ်နာ်က့န့ၣ် တဝူတဝးန့ၣ် နၢ်ပၢၢ်ထီၣ်တၢ်လံ. အတကဲသိးဒီးလၢ သုပှၤကလုာ်အိၣ်လၢထံလီၢ်ကီၢ်ပူၤလၢ ကအါထီၣ်ကိာ်ပူၤ ပှၤကပံး, အါထီၣ်ကိာ်ပူၤကိာ်ဘိလီၤမၢ်, အါထီၣ်ကိာ်ပူၤမိၢ်ပှၢ်လီၤမၢ်, အတမ့ၢ်ဘၣ်. အဃိန့ၣ် ပပှၤကလုာ်လၢထံချၢကီၢ်ချၢတနီၤနီၤနာ်က့န့ၣ် နကွၢ်စၢ်မး, NUG ဂုာ်ကျဲးစၢးလဲလိာ်, ပယီၤဂုာ်ကျဲးစၢးလဲလိာ်လၢကမၤန့ၢ်က့ၤ democracy federal, federal democracy ဖဲက ဝဲဒၣ်အဲၣ်ဒိးမၤဆိဖဲလဲၣ်တခါလဲၣ် မၤထီၣ်ဝဲ ပယီၤဂုာ်ကျဲးစၢးဝဲဖျိဖျိဖျါဖျါလၢအကသူၣ်ထီၣ်ဝဲဒၣ်ကီၢ်ပယီၤ democracy ကီၢ်ပယီၤ အဝဲဒၣ် အပဒိၣ်, နကွၢ်စၢ် KNU ဆ့ၣ်နီၤ, နကွၢ်စၢ် KNU ဆ့ၣ်နီၤဒီးတၢ်အခံကိမး အခံကိမးတကိၢ်လိာ်ဘၣ်. အတဂဲၤလိာ်တၢ်နီတမံၤမံၤဘၣ်. ခဲခဲအတၢ်လၢအဝဲသ့ၣ်ဂဲၤလိာ်ဝဲဒၣ်န့ၣ်မနုၤလီၤ. Karen ယုၢ်သးစၢ်ကရၢ လၢညါခါတဘျီယနီၣ်ဘၣ်ဒံး 2000 စၢ်လဲၣ် ဖဲဖဲန့ၣ်အိၣ်တဘျီန့ၣ် သးစၢ်သ့ၣ်တဖၣ်န့ၣ် ဒိၣ်စိဒိၣ်ကမီၤန့ၣ် သးစၢ်သ့ၣ်တဖၣ်န့ၣ် ကသ့အနးန့ၣ် နထံၣ်ဧါ. KNU တတူၢ်လိာ်နီတစဲးဘၣ်. သးစၢ်ကရၢန့ၣ် ဒိၣ်စိဒိၣ်ကမီၤတဘျီလံလၢ KNU အပူၤန့ၣ်, ဘၣ်ဆၣ်သနာ်က့ ပှၤတူၢ်လိာ်ဧါ. KNU ခိၣ်နၢ်န့ၣ် လၢအကမၤန့ၢ်ဝဲဒၣ်အပှၤကလုာ်အတၢ်သဘျ့ ကမၤပူၤဖျဲးအပှၤကလုာ်တၢ်မိၣ်န့ၢ်သးလီ အခိၣ်နူာ်ကိးပူၤတအိၣ်ဘၣ်. ခဲခဲအံၤန့ၣ် ခီဖျိလၢ PDF ဟဲအိၣ်လၢပတၢ်လီၢ်တၢ်ကျဲအဃိန့ၣ် အဒုးတၢ်ခီလီၤ. မ့တမ့ၢ်ဘၣ်န့ၣ် အတဒုးတၢ်ဘၣ်. ခဲခဲအံၤပှၤဒုးတၢ်န့ၣ် ပှၤဒုးန့ၢ်ဝဲဒၣ်မတၤတဂၤစိမတၤတဂၤကမီၤလဲၣ်. ခဲခဲအံၤန့ၣ် နမ့ၢ်ကွၢ်ဝဲထံထံ အဝဲသ့ၣ်ဒုးန့ၢ်ဝဲဒၣ် အောင်ဆန်းစုကြည် အစိအကမီၤလၢ အကဒိးန့ၢ်ဘၣ်လၢမ့ၢ်အီၣ်လၢအဖီခိၣ်လီၤ. အတမ့ၢ်လၢ အဒုးဒၣ်ဝဲအံၤန့ၣ် အကဒုးလၢ ယကသူၣ်ထီၣ်ယထံသဘျ့ကီၢ်သဘျ့ ယကလဲၤလၢပှၤသဘျ့ အတမ့ၢ်ဘၣ်. နကွၢ်စၢ်ရခိုင်မး မ့ၢ်အီၤလဲၤသံကွၢ်ရှင်းရှင်းလီၤ. ကဘၣ်ပတုာ်တၢ်စုကဝဲၤ ကဘၣ်ပတုာ်အဝဲဒၣ်တၢ်စုဆူၣ်ခီၣ်တကး အတတူၢ်လိာ်ဘၣ်. အန့ၣ်အကဲဒၣ်ပှၤမၤပှၤဒုးအိၣ်ထီၣ်တၢ်ပၢၢ်ဆၢလၢအလီၢ်ခံကတၢၢ်တဖု လၢကီၢ်ပယီၤပူၤန့ၣ် နကွၢ်စၢ်ပှၤလဲၤထီၣ်လဲၤထီထဲလဲၣ်. ပှၤမ့ၢ်တန့ၢ်က့ၤပှၤတၢ်သဘျ့ဒံးဘၣ်နာ်က့ ပှၤဘူးထီၣ်လၢ 90% လံ. ပဝဲဒၣ်ပကီၢ်န့ၣ် ပန့ၢ်ပလီၤလဲလိာ်နာ်က့န့ၣ် ပမ့ၢ်ဘၣ်ဒွးသုးက့နွံဘ့ၣ်န့ၣ် 40% မးပတန့ၢ်ဒံးဘၣ်. နမ့ၢ်က့ၤကွၢ်ကဒါကယီယီ 40% တန့ၢ်ဘၣ်ဆိ, နီၢ်နီၢ်န့ၣ်သုးတဖုန့ၣ် ကဂုာ်ကျဲးစၢးဒုးတၢ်န့ၣ် ဒုးဒၣ်ဝဲ. ပှၤကညီလၢကဂဲၤလိာ်ပဒိၣ်တဖုန့ၣ် ကဘၣ်ဂဲၤလိာ်. ခဲခဲအံၤန့ၣ် အဝဲသ့ၣ်တဂဲၤလိာ်လၢအဝဲသ့ၣ်ကစၢ်ဘၣ်. တၢ်လၢအဝဲသ့ၣ်မၤဝဲဒၣ်န့ၣ် ဂဲၤလိာ်ဝဲဒၣ်လၢပယီၤအဂီၢ် ခဲခဲ KNU န့ၣ် မၤမတၤဒ်လဲၣ်, ဂဲၤလိာ်လၢပယီၤအဂီၢ်ခဲလၢာ်လီၤ. အအံၤယကတဲသု, မ့ၢ်အီၤလဲၣ်မ့ၢ်ဟဲသံကွၢ်ဘၣ်ဖုး KNU ခိၣ်နၢ်လၢ ပကဟ့ၣ်လီၤက့ၤနတၢ်လီၢ်တၢ်ကျဲ, ပကထုးလီၤက့ၤပသုးခဲလၢာ်ခဲဆ့ လၢနဟီၣ်ကဝီၤအပူၤ ကိးဘ့ၣ်ဒဲး ပကထုးလီၤက့ၤပသုး, နသုတၢ်လီၢ်သုကစၢ်ပၢ, ဘၣ်ဆၣ်သနာ်က့ ယၤယကဲမ့ၢ်အီၤလဲၣ်န့ၣ် ယကကဲဒံး ယကီၢ်ပယီၤအကီၢ်ခိၣ်ဒံး, သုတၢ်လီၢ်တၢ်ကျဲယတထၢယတဆံလၢၤဘၣ်. သုတၢ်လီၢ်တၢ်ကျဲကထုးလီၤက့ၤယပှၤခဲလၢာ်ခဲဆ့လီၤ. နသုဆိကမိၣ် KNU ကတူၢ်လိာ်ဧါ? တတူၢ်လိာ်ဘၣ်. အဘၣ်လဲၣ်. အဝဲသ့ၣ်န့ၣ် အဲၣ်ဒိးလၢ NUG ဒိၣ်စိလီၤ. မ့ၢ်အီၤလဲၣ်ဒိၣ်စိအဝဲသ့ၣ်တဘၣ်သးဘၣ်. အဝဲသ့ၣ်အဲၣ်ဒိးလၢပယီၤလၢအဝဲသ့ၣ်ဘၣ်သးဝဲတဖုန့ၣ်ကဒိၣ်စိ. အဝဲသ့ၣ်တဒွးလၢၤဘၣ် မ့မ့ၢ်ယဲန့ၣ်န့ၣ်, အိ ယမ့ၢ်မၤတၢ်မုာ်တၢ်ခုၣ်လၢမ့ၢ်အီၤလဲၣ် ကထုးလီၤအပှၤခဲလၢာ်လံ, ပကအိၣ်လၢပကစၢ်လီၢ်ကစၢ်ကျဲ. ဘၣ်ဆၣ်သနာ်က့ NUG လၢအထီဒါက့ၤဝဲဒၣ် မ့ၢ်အီၤလဲၣ် အောင်ဆန်းစုကြည် လၢလီၢ်ကီဝဲဒၣ်မ့ၢ်အီၤလဲၣ် အဝဲအစိအကမီၤတဂၤန့ၣ် အမ့ၢ်တဒိးန့ၢ်ဘၣ်မ့ၢ်အီၤလဲၣ်အစိအကမီၤဘၣ်န့ၣ် အကပာ်လီၤတၢ်စုကဝဲၤဧါ? အတပာ်လီၤဘၣ်. အဃိန့ၣ် အကပ့ၤပိာ်ဖဲပဝဲဒၣ်ပပှၤကညီကီၢ်စဲၣ် ပပှၤကညီကီၢ်အပူၤန့ၣ် ဝံၤန့ၣ်ပှၤကညီလၢကဘၣ်ကီဘၣ်ခဲန့ၣ် ပပှၤကညီဖိလီၤ. ပပှၤကလုာ်လီၤ. အဝဲန့ၣ်အဖျါပာ်ရှဲရှဲလံ. အအံၤရခၢၣ်န့ၣ် ဃ့ထီၣ်ဝဲဒၣ်မ့ၢ်အီၤလဲၣ်ဝံၤလံ. နမ့ၢ်နကဘၣ်ထုးလီၤနပှၤ နမ့ၢ်မၢပာ်ပတုာ်တၢ်ဒုးတၢ်ယၤ နကဘၣ်ထုးလီၤက့ၤနပှၤလၢပလီၢ်ပတၢ်လီၢ်တၢ်ကျဲခဲလၢာ်ခဲဆ့. ပကစၢ်တၢ်လီၢ်တၢ်ကျဲပကပၢက့ၤ ဝံၤန့ၣ် အဝဲပက သူၣ်ထီၣ်က့ၤပကစၢ်ထံကီၢ်တၢ်သဘျ့, နတဘၣ်ပၢပှၤလၢၤဘၣ်. နမ့ၢ်တမၤကဲန့ၣ်ဘၣ်ဒီး ပကဘၣ်မၤဝံၤလၢတၢ်ဒုး ဝဲဒၣ်ပှၤတဲရှဲရှဲလီၤ. ပှၤမ့ၢ်ဟဲစးဘၣ်ဖုး KNU အမ့ၢ်မၤဒ်သိးဒီးလၢ ကဲသိးဒီးရခၢၣ်ဃ့ထီၣ် ပမ့ၢ်ဃ့ထီၣ်ဘၣ်ဖုး မ့ၢ်အီၤလဲၣ်မ့ၢ်တူၢ်လိာ် NUG တဖုန့ၣ် တမ့ၢ်လၢအသးမုာ်ဘၣ်. အဘၣ်လဲၣ်, အမိၢ်အောင်ဆန်းစုကြည် တကဲဘၣ်ဘၣ်အဃိန့ၣ်, အိ နတၢ်အံၤအဝဲဒၣ်ကလုာ်ဒူၣ်ကိးဒူၣ်ဒဲးမ့ၢ်န့ၢ်က့ၤတၢ်သဘျ့ခဲလၢာ် NUG တဖုန့ၣ် ကလဲၤအိၣ်ဂ့ၤဖဲလဲၣ်. နပယီၤတဖုန့ၣ် ကလဲၤအိၣ်ဂ့ၤဖဲလဲၣ်. လၢအထီဒါမ့ၢ်အီၤလဲၣ်တဖုန့ၣ် အကဘၣ်က့ၤဝဲလီၤလၢမ့ၢ်အီၤလဲၣ်အအိၣ်န့ၣ် အဃိန့ၣ် ပပှၤကညီဖိ ပလီၢ်သုသးလၢတၢ်ဂ့ၢ်တခါန့ၣ်, သုတဘၣ်ကွၢ်ထဲလၢ ဖိလီၤဖိလီၤဖိလီၤဘျီ သုခိၣ်သုနၢ်န့ၣ် ကမၤတၢ်လီၤ ကမၤတၢ်လီၤ. ဆိကမိၣ်တဂ့ၤ. နသုခိၣ်သုနၢ်ကိးဂၤဒဲးလၢအိၣ်လၢ KNU ပူၤလၢအဒိၣ်အထီသ့ၣ်တဖၣ်န့ၣ် သုလဲၤသံကွၢ်ဝဲအီၤန့ၣ် ပကန့ၢ်ပထံပကီၢ်ထဲလဲၣ်. လိၣ်ကိၢ်တဂ့ၤ ဖုလံ, လိၣ်ကိၢ်တဂ့ၤ တံၤဒဲး. ဝဲဒၣ်ပှၤန့ၣ် ပတမၤတၢ်ကဲသိးပှၤမၤဘၣ်. ပမၤတၢ်ဘှၢဘှၢလီၤ. တုၤလၢတၢခံသၢပမ့ၢ်မၤန့ၣ်, မၤခဲအံၤန့ၣ် န့ၢ်ခဲအံၤလီၤ. အကတဲနၤကဲန့ၣ် ကိးဂၤဒဲးလီၤ. အနီၢ်ကီၢ်န့ၣ် အမ့ၢ်တဆိကမိၣ်မၤဝဲနီတစဲးဘၣ်. နဝၤ, သုဘၣ်က့ၤကွၢ်ဒၣ်လၢပိာ်ကၠီၤသဲးအတၢ်အိၣ်မူလၢညါခါန့ၣ်, ပိာ်ကၠီၤသဲးလၢညါခါန့ၣ် အိၣ်လၢ DKBA, ဝံၤန့ၣ် ပှၤတဲလၢကဘၣ်ကဒုးဟဲ မ့ၢ်ဟဲက့ၤအိၣ်လၢ KNLA န့ၣ် ကဒုးဘၣ်တၢ်, ပိာ်ကၠီၤသဲးဟဲက့ၤထံကီၢ်လၢ KNLA ဒ်သိးဒီးကဒုးဘၣ်တၢ် အီၤန့ၣ် အဝဲစဲးတၢ်ဒုးတၢ်ယၤ, ပိာ်ကၠီၤသဲးဟဲက့ၤအိၣ်သုးက့ဃု ပိာ်ကၠီၤသဲးအိးထီၣ်တၢ်ဒုးဝံၤန့ၣ် အဘၣ်လဲၤထံၣ်ဖဲလဲၣ်. ပိာ်ကၠီၤသဲးဘၣ်က့ၤထံၣ် direct လၢ DKBA အကျါထံၣ်ဃီလီၤ. မတဂၤလူၤမၤသံအီၤလဲၣ်. မတဂၤလူၤမၤတရီတပါအီၤလဲၣ်. KNU ခိၣ်နၢ်လၢလၢ အလီၢ်ကီဒၣ် NCA အလီၢ်အမၤသကိးလၢပယီၤသုးမီၤစိရိၤတဒူၣ်န့ၣ်လီၤ. အဃိန့ၣ် ခိၣ်နၢ်လၢ KNU တကပၤ စှၤဂၤန့ၣ် အတလီၢ်ကီတၢ်ဒုးတၢ်ယၤနီတစဲးဘၣ်. အတလီၢ်ကီအပှၤကလုာ်တၢ်မိၣ်န့ၢ်သးလီနီတစဲးဘၣ်. ပှၤကညီလၢကခးပယီၤန့ၣ် အဘၣ်စံးလီၤ. နကွၢ်စးလၢ သုးက့ယဲၢ်လၢညါခါတဘျီနာ်က့ သုးက့ယဲၢ်န့ၣ် အဝဲကဲဒၣ်သုးက့လၢလၢခးပယီၤ လၢတကနၣ်ခိၣ်နၢ်ကလုၢ်ဘၣ်တဖုလီၤ. ပှၤမ့ၢ်တဲခးတဂ့ၤနာ်က့ မ့ၢ်ချုးတစဲးခးတစဲးလီၤ သုးက့ယဲၢ်န့ၣ် ပှၤသးဟ့ပယီၤ ဘၣ်ဆၣ်သနာ်က့န့ၣ် ခးဝံၤန့ၣ် ဘၣ်မၤနၢၤလဲၣ် ဘၣ်ခးလၢတၢ်ခူသူၣ်. နခးနဖီၣ်ထီၣ်စုကဝဲၤလၢနကခးနဒုၣ်ဒါနီၤ, နကဘၣ်ခးလၢတၢ်ခူသူၣ်. အဃိန့ၣ် ခဲခဲအံၤန့ၣ် ဘၣ်မနုၤအဃိသးလၢအဝဲသ့ၣ်ဘၣ်ခးတၢ်လဲၣ်. ခဲခဲအံၤန့ၣ် အဝဲသ့ၣ်ခးန့ၣ် ခီဖျိလၢ PDF သ့ၣ်တဖၣ်လီၤ. မ့ၢ်သ့မ့ၢ် မ့တမ့ၢ်လၢ PDF ပယီၤကချင်းချင်းအ့ၣ်လိာ်သးဟံးအာဏာဘၣ်န့ၣ် KNU န့ၣ် ကဲကဲကဆ့ၣ်နီၤလၢ KNU အလီၢ်လီၤ. အပှၤသုးဖိခးတၢ်တဂၤမးတအဲၣ်ဘၣ်. လၢညါခါအဝဲသ့ၣ်သုးလီၤစှၤထဲလဲၣ်. နလဲၤကဲသုးပှၤတအဲၣ်ဘၣ်လၢညါခါန့ၣ် ပှၤဟံးနၤသုးလၢနကဘၣ်တြီဆၢန့ၢ်ဝဲဒၣ် ပှၤစံးဘှါယ့လီၤ. ပှၤစံးဘှါယ့တခါန့ၣ် ပှၤမ့ၢ်လိၣ်ဘၣ်ညီအဂၤ 30 တမ့ၢ်အိၣ် 30 ဘျီန့ၣ် အဝဲသ့ၣ်န့ၣ် အ့စ့လီၤ. တုၤလၢခဲခဲမးဟးထၢဆူၣ်သုး ဟးထၢမတၤဒုသုး, တၢ်ဆၢကတီၢ်အိၣ်လၢကဘၣ်မၤအါထီၣ်သုး, တၢ်ဆၢကတီၢ်အိၣ်လၢကဘၣ်မၤအါထီၣ်တၢ်စုကဝဲၤ, မၤအီၤလၢစံးဘှါယ့ဘၣ်တနီၣ်တၢ်စုကဝဲၤ. နမ့ၢ်က့ၤဆိကမိၣ်ကဒါကယီကယီ, ပပှၤကလုာ်ခိၣ်နၢ်အမ့ၢ်ဆၢထၢၣ်ဒ်သိးဒီးလၢ ရခၢၣ်အခိၣ်အနၢ်န့ၣ်, ပပှၤကညီန့ၣ် အိၣ်မုာ်အိၣ်ခုၣ်ဘၣ်ဖးယံာ်လံ. ခဲခဲအံၤန့ၣ် ကရၢလၢအလီၤဖးသ့ၣ်တဖၣ်န့ၣ် အကမျၢၢ်တအါယဲသိးဒီးလၢ ကရၢမိၢ်ပှၢ်ဘၣ်. တၢ်လၢကရၢမိၢ်ပှၢ်န့ၣ် အကမျၢၢ်အါကတၢၢ်လီၤ. အဘၣ်လဲၣ်, ပှၤဘၣ်သးကဲအကမျၢၢ်ဘၣ်နာ်က့ တၢ်ဝဲကဲအကဲ KNU လီၤဒီး ကညီဒီကလုာ်စၢဖှိၣ်ကရၢဒီး အဝဲအပှၤန့ၣ် အိၣ်အါဝဲဒၣ်လီၤ. တၢ်သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ဒီဒူၣ်ဒီထၢလီၤ. ဘၣ်ဆၣ်သနာ်က့န့ၣ် အတသ့ၣ်ညါပၢဝဲဘၣ်. ပပှၤကညီဖိ ပပှၤကလုာ်န့ၣ် အပာ် အမုၢ်လၢ်ကွၢ်ကၠိတၢ်လၢမတၤတဂၤအိၣ်လဲၣ်. အမုၢ်လၢ်ကွၢ်ကၠိတၢ်လၢပဝဲဒၣ်ကညီဒီကလုာ်စၢဖှိၣ်ကရၢခိၣ်နၢ်သ့ၣ်တဖၣ်အအိၣ်လီၤ. ကဲသိး BGF သ့ၣ်ပလဲၤမုၢ်လၢ်န့ၢ်ပတၢ်ပၢၢ် ပတၢ်သဘျ့တန့ၢ်ဘၣ်. DKBA သ့ၣ်ပလဲၤမုၢ်လၢ်န့ၢ်ပတၢ်သဘျ့တန့ၢ်ဘၣ်. PC နာ်က့ ပလဲၤမုၢ်လၢ်န့ၢ်ပတၢ်သဘျ့တန့ၢ်ဘၣ်. KTLA နာ်က့ ပမုၢ်လၢ်န့ၢ်ပတၢ်သဘျ့တန့ၢ်ဘၣ်. KNU န့ၣ်ကဲဝဲဒၣ် ကရၢမိၢ်ပှၢ်တခါလၢအဆီလီၤသးအိၣ်ဒီးအထူၣ်အိၣ်လၢအဂံၢ်လံ. ဘၣ်ဆၣ်သနာ်က့န့ၣ် အထူၣ်အိၣ်ဒီးအဂံၢ်လံ, အတစဲးလီၤထီထီၣ်ဝဲဒၣ်ဘၣ်အယ့ၢ်ပူၤန့ၣ် အကထဲးထီၣ်က့ၤဝဲဒၣ်အဃိန့ၣ်, ခဲခဲကမျၢၢ်န့ၣ် တၢ်လၢကမျၢၢ်သ့ၣ်ညါ တၢ်ကဲထီၣ်သးလၢထံလီၢ်ကီၢ်ပူၤန့ၣ်, ထဲသ့ၣ်ညါတၢ်ထဲလၢအီၤ ဖိးလီၤလၢသီတဖျၢၣ်လီၤလံ. ယပှၤကလုာ်န့ၣ်ဒီးတၢ်လၢသီတခါလီၤလံ. ယကတဲသု, ယပှၤကလုာ်ကိးဂၤဒဲးလၢထံလီၢ်ကီၢ်ပူၤန့ၣ်, တၢ်သုးက့တက့မး ပမ့ၢ်တပၢဘၣ်ဒံးဘၣ်န့ၣ်, အခီပညီန့ၣ် ပတယီၢ်လီၤတၢ်လၢတၢ်သဘျ့အကျဲနီတစဲးဒံးဘၣ်. အမ့ၢ်နတဲလၢတပာ်ဒိးနၤဘၣ်, နဲနအဲၣ်ဒိးဆၢထၢၣ် နအဲၣ်ဒိးမုၢ်လၢ်တၢ်လၢဖဲလဲၣ်. ခဲခဲအံၤန့ၣ် တၢ်ခဲလၢာ်ခဲဆ့န့ၣ် အိၣ်လၢ KNU အစုပူၤလီၤ. အကဲကရၢတဖုလၢအဝဲဆီတဲာ်တၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲတဆၢတဲာ်ဝဲဒၣ်ဘၣ်န့ၣ် အကီခဲလၢကမျၢၢ်သ့ၣ်တဖၣ်အဂီၢ်. အအံၤပကမၢဝဲဒၣ် သုးခိၣ်ဆံၣ်သူး လဲၤဆၢတဲာ်လၢအပှၤကလုာ်အဂီၢ်ဒီတကလုာ်အဂီၢ်, ပှၤတဟ့ၣ်အီၤတၢ်ပျဲဘၣ်. အအံၤနကမၢသုးခိၣ်ကျၢၢ်နဒါ လဲၤဆၢတဲာ်တၢ်လၢအပှၤကလုာ်ဒီတကလုာ်ညါအဂီၢ်, မ့ၢ်အီၤလဲၤမ့ၢ်ဃ့အီၤမတၤဒုမတၤဒု, အမၤဝဲတန့ၢ်ဘၣ်. ပှၤကညီလၢအမၤတၢ်ပၢန့ၣ် အိၣ် KNU လီၤ. အဃိန့ၣ် KNU န့ၣ် အကဘၣ်ဃုထၢထီၣ်က့ၤဝဲဒၣ်အခိၣ်အနၢ်လၢအမၤတၢ်မ့ၢ်တၢ်တီ, အကဃုထၢထီၣ်က့ၤဝဲဒၣ်အခိၣ်အနၢ်လၢ အဲၣ်အပှၤကလုာ် ပူၤဒီးတၢ်မၤပူၤဖျဲးအပှၤကလုာ်လၢတၢ်သဘျ့. ဘၣ်ဆၣ်သနာ်က့ပှၤသ့ၣ်တဖၣ်န့ၣ် အတမၤဘၣ်. နကွၢ်ဝဲမး, NUG န့ၣ် ဂုာ်ကျဲးစၢးမၤလၢထံချၢကီၢ်ချၢ ပှၤမၤယဲန့ၣ်, ပှၤပဒိၣ်န့ၣ် ပှၤဆီလီၤတၢ်ခဲလၢာ်ခဲဆ့, ဝဲဒၣ်ပှၤကညီပဒိၣ်န့ၣ် အမၤမတၤဒ်လဲၣ်ခဲခဲ, အတမၤတၢ်နီတမံၤမံၤဘၣ်. အဆ့ၣ်နီၤဝဲဒၣ်ဖဲမဲဆီးပူၤဒီး အတဲအၢတဲသီအကစၢ်ပှၤကလုာ်လီၤ. အဆ့ၣ်နီၤဝဲဒၣ်ဖဲမဲဆီးဒီး အဟးဃုဆီၣ်သနံးအပှၤကလုာ်လီၤ. အဃိန့ၣ် ပတၢ်မုၢ်လၢ်အိၣ်နာ်က့န့ၣ် သုဆိကမိၣ်ကကဲထီၣ်ဧါ ကဲသိးပတၢ်မုၢ်လၢ်, ကဲထီၣ်တညီဘၣ်. အအံၤယဲသိးသုးက့လွံၢ်န့ၣ် ပယီၤဆှၢထီၣ်ပှၤဒီဒူၣ်န့ၣ် လၢတၢ်ဂ့ၢ်မနုၤလဲၣ်. အတမ့ၢ်တၢ်ဂ့ၢ်ဃၣ်ဃၢၤနီတမံၤမံၤဘၣ်. အိၣ်ဒၣ်တၢ်ကွဲးထူဝ့ မင်းအောင်လှိုင် ရုရှား ကမၤထီၣ်ဒၣ်ကဘီသန့န့ၣ်လီၤ. ကဘီသန့န့ၣ်လီၤ. တမ့ၢ်တၢ်နီတမံၤမံၤဘၣ်. အဃိန့ၣ် သုက့ၤကွၢ်ကဒါသုခိၣ်သုနၢ်အတၢ်ဖံးတၢ်မၤအတၢ်လဲၤကျဲန့ၣ်, ဒီးသုးမုၢ်သံၣ်ဘိလၢဟ့ၣ်လီၤအသး, မုၣ်ကမဲဖိဃဲလၢအိၣ်တ့ၢ်န့ၣ် အတၢ် ပှၤဒုးဒီးမ့ၢ်တဒုးဘၣ်ဒီးတသ့ဘၣ်. ပှၤသုးဖိတနီၤနီၤဒ်န့ၣ် ပကတဲလဲၣ်, ပှၤသုးဖိတနီၤန့ၣ် အလဲၤကဲသုးဒီးဘၣ်သးခးတၢ်, ပှၤမ့ၢ်ဘၣ်သးခးတၢ်ဒီးလဲၤခး မၤဝဲဒၣ်ယဲန့ၣ်လီၤ. ခဲခဲအံၤန့ၣ် သုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်န့ၣ် အသူၣ်ဆူၣ်သးဆူၣ်တပှၢ်ကတၢၢ်လီၤ. အဘၣ်လဲၣ်, ထံၣ်ဒၣ်လၢမ့ၢ်အီၤလဲၣ်နာ်က့န့ၣ် ပဲပီအခံ ကီကီခဲခဲထီၣ်တစဲးတမှဲၤလံ. အဃိန့ၣ် ဝဲကဲဒၣ်တၢ်ခွဲးတၢ်ယာ်လၢပဂီၢ်လီၤ. ဘၣ်ဆၣ်နာ်က့ ပခိၣ်ပနၢ်ထံၣ်န့ၢ်တၢ်ခွဲးတၢ်ယာ်ဘၣ်. တဟံးန့ၢ်တၢ်ခွဲးတၢ်ယာ်ဘၣ်. ခဲခဲအံၤန့ၣ် ဆၢကတီၢ်လၢပကဘၣ်အိၣ်ဃူအိၣ်ဖိး, အတအိၣ်ဃူအိၣ်ဖိးဘၣ်, လက်ညှိးထိုးလိာ်သး, နၤန့ၣ်ကဲန့ၣ် ယၤန့ၣ်ကဲန့ၣ် နၤန့ၣ်ကဲန့ၣ် နဟးလက်ညှိးထိုးလိာ်သးကဲန့ၣ် ဒ်နကန့ၢ်တၢ်နီတမံၤဝဲလဲၣ်. ဝံၤန့ၣ်လၢ KNU အကျါဒံး ခိၣ်နၢ်တနီၤနီၤန့ၣ် ယမ့ၢ်မၤကဲအံၤန့ၣ် နဒါန့ၣ် အပှၤတအိၣ်လၢၤဘၣ်. ယမ့ၢ်မၤကဲ တၢ်သ့ၣ်တဖၣ်န့ၣ်န့ၣ် တၢ်မၤလီၤမုၢ်လီၤဖးအါထီၣ်ကမျၢၢ် အါန့ၣ်န့ၣ်မးန့ၣ် အဝဲကဲဒၣ်ကရၢလၢလၢအဘၣ်ဆိကမိၣ်တၢ်ဖးထီတဖု, အဆိကမိၣ်တၢ်နီတမံၤမံၤဘၣ်. အဃိန့ၣ် ခဲခဲန့ၣ် KNU န့ၣ် ပမ့ၢ်ဘၣ်တဲန့ၣ် အ constitution အိၣ်နာ်က့န့ၣ် အဝဲသ့ၣ်န့ၣ် ကဲထီၣ်က့ၤကရၢလီၤပှီၢ်န့ၣ် ဖးယံာ်လံ. အလီၤပှီၢ်မးတကးဘၣ်, အလီၤပြံပြါဒံး. အဃိန့ၣ် ခီဖျိလၢအဝဲသ့ၣ်ကစၢ်ဒၣ်ဝဲတၢ်ဃူတၢ်ဖိးလီၤတအိၣ်ဘၣ်န့ၣ် ထံၣ်ဧါ KNU န့ၣ် BGF တပျံၤအဝဲသ့ၣ်ဘၣ်. DKBA တပျံၤအဝဲသ့ၣ်ဘၣ်. KTLA တပျံၤအဝဲသ့ၣ်ဘၣ်. PC တပျံၤအဝဲသ့ၣ်ဘၣ်. ခီဖျိလၢမနုၤလဲၣ်. အဝဲသ့ၣ်ကစၢ်ဒၣ်ဝဲမးန့ၣ် တဲလိာ်သးလၢ KNU န့ၣ် အမ့ၢ်တဃူဘၣ်. အမ့ၢ်တဃူဘၣ်. အဃိသတးန့ၣ် ကရၢလၢအလီၤဖးသ့ၣ်တဖၣ်န့ၣ် တပျံၤအဝဲသ့ၣ်နီတဖုဖုဘၣ်. ကရၢလၢအလီၤဖးသ့ၣ်တဖၣ်န့ၣ် ဆ့ၣ်နီၤအိၣ်ဖဲန့ၣ်, ကွၢ်လၢကရၢမိၢ်ပှၢ်ကတဲမတၤဒ်လဲၣ်. မၤစၢၤမ့ၢ်သ့ဒီးမၤစၢၤ, မၤစၢၤမ့ၢ်တသ့ဘၣ်ဒီးအိၣ်ကဲန့ၣ် ခီဖျိလၢကဲဝဲကညီကဒဲကဒဲ လၢပှၤကပျံၤအဝဲ ခီဖျိလၢအဝဲသ့ၣ်ကဲကရၢမိၢ်ပှၢ်အဃိ ပှၤကပျံၤဘၣ်အဝဲသ့ၣ်အါကဟဲခးဝဲ, ပှၤတပျံၤအဝဲသ့ၣ်နီတဖုဖုဘၣ်. ပှၤသ့ၣ်ညါအဝဲသ့ၣ်တၢ်အိၣ်သးခဲလၢာ်ခဲဆ့လီၤ. အဆံးဆးဝဲပှၤညီတဂၤဂၤမး, အဝဲသ့ၣ်တၢ်ဖံးတၢ်မၤပှၤသ့ၣ်ညါကိးဂၤဒဲးလီၤဒီး, အကလဲၤဆံးဆးမတဂၤလဲၣ်, အဆံးဆးညီတန့ၢ်နီတဂၤဘၣ်. အဃိသတးန့ၣ် ခဲခဲအံၤန့ၣ် ဘၣ်မနုၤအဃိသတးလၢပပှၤကလုာ်န့ၣ် ကမျၢၢ်သ့ၣ်တဖၣ်ဘၣ်ကီဘၣ်ခဲလဲၣ်. အိၣ်လၢ BGF အတၢ်ပၢ ဘၣ်ပျံၤ BGF, အိၣ်လၢ DKBA တၢ်ပၢ ဘၣ်ပျံၤ DKBA, အိၣ်လၢ KTLA တၢ်ပၢ ဘၣ်ပျံၤ KTLA, အိၣ်လၢ KNLA တၢ်ပၢ ဘၣ်ပျံၤ KNLA, အိၣ်လၢ KNDO တၢ်ပၢ ဘၣ်ပျံၤ KNDO. ခဲခဲအံၤန့ၣ် ကမျၢၢ်န့ၣ် အဘၣ်ပျံၤဝဲဒၣ်ပှၤဖီၣ်စုကဝဲၤကိးဖုဒဲးလီၤ. အတတူၢ်ဘၣ်ဝဲဒၣ်လၢပှၤဖီၣ်စုကဝဲၤဖိသ့ၣ်တဖၣ်ဒီသဒၢအဝဲသ့ၣ်ဘၣ်. ကိးဖုဒဲးလီၤ. အဝဲသ့ၣ်ဖီၣ်စုကဝဲၤန့ၣ် သူဝဲဒၣ်တၢ်စိတၢ်ကမီၤတခါလၢကမျၢၢ်အဖီခိၣ်. ကဲသိးဒီးလၢသဝီတဖျၢၣ်ဘၣ်တဖျၢၣ်န့ၣ်, တနံၣ်ဘၣ်တနံၣ်အဝဲသ့ၣ်ထၢတၢ်ခိတၢ်သွဲ, တနံၣ်ဘၣ်တနံၣ်အဝဲသ့ၣ် ကိးအီၣ်ဝဲဒၣ်တၢ်အခိလၢကျဲမ့ၢ်ဂ့ၤ, ဟံၣ်အခိမ့ၢ်ဂ့ၤ, စဲးအခိတၢ်ခိတၢ်ကသွဲတဖၣ်န့ၣ် နီၢ်နီၢ်န့ၣ် တၢ်သ့ၣ်တဖၣ်န့ၣ် ပသဝီတဖျၢၣ်ဘၣ်တဖျၢၣ်န့ၣ် ကဘၣ်မၤဂ့ၤထီၣ်ကယီကယီ, လၢညါခါတၢ်ဒုးတၢ်ယၤတအိၣ်ဘၣ်. ခဲခဲတၢ်ဒုးတၢ်ယၤအိၣ် ပကတဲတမံၤ, ခဲခဲတၢ်ဒုးတၢ်ယၤတအိၣ်ဘၣ်. သဝီတဖျၢၣ်မးလၢအကဒိၣ်ထီၣ်ထီထီၣ်တအိၣ်ဘၣ်. တၢ်လၢအဒိၣ်ထီၣ်ထီထီၣ်န့ၣ်မနုၤလဲၣ်. ခိၣ်နၢ်ဟံၣ်ဃီ, ကီၢ်ရ့ၣ်ခိၣ်ဟံၣ်ဃီ, ပၢၤကီၢ်သ့ၣ်တဖၣ်န့ၣ်ဟံၣ်ဃီ, ကနဲၣ်လၢခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ် အဟံၣ်အဃီဒိၣ်ထီၣ်လဲၢ်ထီၣ်. သဝီတဖျၢၣ်ဘၣ်တဖျၢၣ်အတၢ်ဒိၣ်ထီၣ်ထီထီၣ်တအိၣ်နီတခါခါဘၣ်. အဃိန့ၣ် ခဲခဲန့ၣ် ဘၣ်ဒုးပယီၤသုးမီၤစိရိၤမး ဟးမၤထီၣ်လၢ campaign, ဟးမၤဟးဃ့ထီၣ်တၢ်လၢထံချၢကီၢ်ချၢ, ဟးဃ့ကမျၢၢ်ထံဖိကီၢ်ဖိကျိၣ်စ့, ဖဲအယ့ၢ်ပူၤန့ၣ် လဲၤထၢတၢ်ခိတၢ်သွဲကိးနံၣ်ဒဲးကိးလါ, လၢအခါန့ၣ် တနံၣ်တဘျီလၢခံကဲထီၣ်တနံၣ်ခံဘျီတနံၣ်သၢဘျီ, ယကတဲနၤ ပှၤသုးက့ခံသုးက့သၢန့ၣ် တအီၣ်ဘၣ်အီဘၣ်လၢၤဘၣ်န့ၣ် လၢဘၣ်ဟ့ၣ်တၢ်ခိတၢ်သွဲ. အဃိန့ၣ် သုတလိၣ်ဖီၣ်စုကဝဲၤနီတဖုဖုလၢၤဘၣ်. ခဲခဲန့ၣ် PDF ဒုးန့ၢ်ပတၢ်လံဒုးထီၣ်ဝဲ, အဘၣ်သးဟဲပၢပကညီကီၢ်မ့ၢ်ယၤ ဒိးပၢက့ၤ, အဘၣ်လဲၣ်န့ၣ် သုတၢ်ဃူတၢ်ဖိးမးတအိၣ် သုကသူၣ်ထီၣ်မတၤဒုလီၤ. ကဲသိးလၢ KNU ယုံကြည်ဝဲဒၣ် နာ်အီၣ်ဝဲဒၣ် NUG န့ၣ်လၢ ကကဲထီၣ် democracy နိုင်ငံ, ကကဲထီၣ်ဝဲဒၣ် democracy ထံကီၢ်, ထံကီၢ်လၢအသဘျ့ ထံကီၢ်လၢအိၣ်ဒီးတၢ်ခွဲးတၢ်ယာ်မ့ၢ်ဧါ. အဃိန့ၣ် သု KNLA, KNDO, K မတၤဒု K တဒူၣ်န့ၣ် သုပာ်လီၤဝဲစုကဝဲၤခဲလၢာ်ခဲဆ့န့ၣ် ကဲထီၣ် PDF ခဲလၢာ်န့ၣ် မ့ၢ်ဘၣ်သးဒုးပယီၤ, ဘၣ်သးဒုး democracy နိုင်ငံ, ပာ်လီၤဝဲသုစုကဝဲၤခဲလၢာ်, လဲၤကဲထီၣ် PDF လဲၤထီထီၣ် PDF တစ့ၢ်န့ၣ် ဒုးသကိး, ဝံၤန့ၣ် ပဒိၣ်တဖုသုးတဖုန့ၣ်ဘၣ်လံ. ကမျၢၢ်နာ်က့ ကဘၣ်ဟ့ၣ်တၢ်ခိတၢ်သွဲတဖုဒီး ကဘၣ်ပျံၤဝဲညီတဖုယဲလီၤမး. ခဲခဲအံၤဒီး PDF တမျိုး, ပဝဲဒၣ်ပှၤကလုာ်ဖီၣ်စုကဝဲၤသၢဖုလွံၢ်ဖုန့ၣ်တမျိုး, ကမျၢၢ်ကဘၣ်နာ်ဖဲလဲၣ်, ကမျၢၢ်ကဘၣ်အီၣ်ကဲလဲၣ်, ကမျၢၢ်ကဘၣ်ဝဲဒၣ်ကဲလဲၣ်မး ကမျၢၢ်တသ့ၣ်ညါလၢၤဘၣ်. သူအီၣ်ကမျၢၢ်မၤအီၣ်စံးဘှါယ့, သုးက့တဘ့ၣ်ဂ့ၤအဖျၢၣ် 30 ဘျဲၣ်, ကမျၢၢ်ကလဲၤမၤအီၣ်မၤအီယဲလီၤ. မ့မ့ၢ်ကဲန့ၣ် ကမၤဝဲဒၣ်ဝဲလဲၣ်, ကဘၣ်ဒိအဝဲသ့ၣ်စံးဘှါယ့ကျဲဒီး အကကဲထီၣ်ကမျၢၢ်တၢ်ဂံၢ်တၢ်ဘါ, ကမျၢၢ်ကအိၣ်ဘၣ်မုာ်မုာ်ခုၣ်ခုၣ်, ဘၣ်ဆၣ်သနာ်က့ အဝဲသ့ၣ်မၤဝဲတကဲနီတဂၤဘၣ်. စံးဘှါယ့ကျဲမ့ၢ်လီၤမၢ်ဘျီဒီး သံလၢာ်လီၤအသး ပှၤတဒူၣ်န့ၣ်. အဃိန့ၣ် ယကတဲသု, ဖိလီၤဒုးပသူၣ်ခုသးခု, ပယီၤအစခါလီၤမၢ်အါထီၣ်ပသူၣ်ခုသးခု, ဘၣ်ဆၣ်သနာ်က့န့ၣ် အဝဲသ့ၣ်တၢ်ဂဲၤလိာ်လၢထံဖိကီၢ်ဖိအဂီၢ်မနုၤအိၣ်လဲၣ် သုက့ၤကွၢ်ပၠးစၢၤဝဲအဝဲသ့ၣ်ကံၢ်အကၠီတဒူၣ်န့ၣ်, မုၢ်ဝါထီၣ်ဒီးလၢအဝဲဒၣ် ဖိဒံးတဂၤန့ၣ်, လၢထိတဂၤန့ၣ် မုၢ်ဝါထီၣ်လၢအ Karen youth, မုၢ်ဟါလီၤလၢအ Karen youth တဒူၣ်န့ၣ် တၢ်လၢပဘၣ်မၤ အထီတမးဒံး Karen youth လၢ စံၣ်ဝ့ၤဝီၤဖဲလၢနသုမဲာ်စီၤလၢ, သုမဲာ်စီၤလၢကံၢ်မဲ, သုမဲာ်စီၤလၢကံၢ်မဲ, မဲာ်စီၤလၢအဝဲဒၣ်သ့ၣ်ဘ့ၣ်ထၣ်န့ၣ်ယါ, သုတၢ်မၤလၢဃၣ်ဃၢၤအိၣ်ဒီဒူၣ်, တမၤဘၣ်. ဟးမၤဝဲဒၣ်ပၠးဒၣ်ကမျၢၢ်ထံ, ကမျၢၢ်ထံဖိကီၢ်ဖိဒိၣ်ထီၣ်ထီထီၣ်, တမ့ၢ်တဒိၣ်ထီၣ်တတီဘၣ်. အအံၤမ့ၢ်မၤဟဲသိးဒီးဆံၣ်သူးလၢတ့ၢ်ဝ့သ့ၣ်လၢမီၢ်သိးသ့ၣ်ဒီး တမၤဝဲတကဲယံၤဘၣ်. သးကိလၢကဘၣ်နီၤလီၤအသး. အဃိန့ၣ် ကဲကဲသု KNU ခိၣ်နၢ်န့ၣ် တဲသု, သုကဘၣ်တဂ့ၤဘၣ်တဒူၣ်န့ၣ် သုကဘၣ်ထုးထီၣ်ကွံာ် တချုးလၢသုတၢ်ပၢၢ်ဆၢ over ဘၣ်န့ၣ်. တချုးလၢသုသုးက့တဘ့ၣ်ဘၣ်တဘ့ၣ် သုမၤန့ၢ်သိးရခၢၣ်ဒံးဘၣ်န့ၣ် သုခိၣ်သုနၢ်လၢတဂ့ၤဘၣ်တဒူၣ်န့ၣ် သုကဘၣ်နီၤဟးထီၣ်ဝဲခဲလၢာ်ခဲဆ့. သုမ့ၢ်တနီၤဟးထီၣ်ဘၣ်န့ၣ် ယတဲသု, တၢ်ပၢၢ်ဆၢဝံၤနာ်က့န့ၣ် အဝဲသ့ၣ်တၢ်ရဲၣ်တၢ်ကျဲၤဖံးဖံးတအိၣ်ဘၣ်. ပှၤမ့ၢ်မၤ အဝဲသ့ၣ်တတူၢ်လိာ်ဘၣ်. အဝဲသ့ၣ်တမၤဘၣ်. ဝဲန့ၣ်န့ၣ် မ့ၢ်အိၣ်မဲၢ်လးအူန့ၣ် အိၣ်တစိၤသးဖဲန့ၣ်, မ့ၢ်အိၣ်ဘဲကျိးန့ၣ် အိၣ်ဘဲကျိးဖဲန့ၣ်တစိၤသး, မ့ၢ်အိၣ်လၢအဝဲဒၣ် မဲၢ်ရမူန့ၣ် အိၣ်ဖဲန့ၣ် မဲၢ်ရမူန့ၣ်တစိၤသး, နိၣ်ဖိဧါ ကယဲၢ်မ့ၢ်ဒဲကဝီၤဖဲလဲၣ် သုမ့ၢ်အိၣ်ဖဲန့ၣ် သုခိၣ်သုနၢ်န့ၣ် ကပာ်သုဖဲန့ၣ်တစိၤသး ကိးဒူၣ်ဒဲးလီၤ. တကးဒံးဘၣ်န့ၣ် ခဲကိးအါထီၣ်ဝဲဒၣ်ဒံး. အဃိန့ၣ် ပှၤမၤတၢ်လၢတၢ်ပၢၢ်ဆၢခဲခဲန့ၣ် တၢ်ဒိသူၣ်ဒိသးလၢအပှၤကလုာ်ဖီခိၣ်တအိၣ်နီတဒူၣ်ဒူၣ်ဘၣ်. အမ့ၢ်အိၣ်န့ၣ် ကဘၣ်အဲၣ်ဘၣ်ကွံလိာ်သးယဲၢ်, အတအိၣ်ဘၣ်အဃိန့ၣ် တအဲၣ်ကွံလိာ်သးဘၣ်. ဖိလီၤဖဲလီၤ တမ့ၢ်တၢ်သး တၢ်တခါလၢ very excited လၢတုၤလၢနဝဲဒၣ်ဘၣ်. ဖိလီၤနာ်က့န့ၣ် လီၤန့ၢ်လၢမတၤဂၤအဂီၢ်လဲၣ်. ဒုးန့ၢ်တၢ်လၢ အောင်ဆန်းစုကြည် အဂီၢ်န့ၣ် ဒီးအဝဲသ့ၣ်န့ၣ်မၤ, အဝဲသ့ၣ်မၤတၢ်ပၢၢ်ဆၢလၢတၢ်ဟဲနုာ်အဂီၢ်ဒီး တမ့ၢ်လၢတၢ်သဘျ့အဂီၢ်ဘၣ်ဒီး ဖျါပျီပျီရှဲရှဲလီၤဒီး တမ့ၢ်လၢတၢ်ဟူးဂဲၤအိၣ်နီတမံၤမံၤ. အဃိန့ၣ် ယအဲၣ်ဒိးတဲသုလၢ ယထံၣ်ဘၣ်လၢ NUG သ့ၣ်တဖၣ်န့ၣ် ဟဲလၢထံချၢကီၢ်ချၢ ဟးကရၢကရိတၢ် အဘၣ်လဲၣ် ပကစၢ်ခိၣ်ကစၢ်နၢ်တဟဲကရၢကရိဘၣ်. ဝံၤန့ၣ်နကွၢ်ပဒိၣ်တီနံၤန့ၣ် တဲဒၣ်န့ၣ်, ပဒိၣ်တီနံၤန့ၣ် လၢညါခါ အဝဲကဲကၠိသရၣ်လၢညါခါန့ၣ်နီၤ, အအဲၣ်တၢ်ဘူၣ်တၢ်ဘါဂ့ၤမး, အဲၣ်ဘူၣ်ထူဘါယွၤဂ့ၤမး, တဲအဝဲဒၣ် ကဲသိးဒီးလၢ ဖိဒံဖိသၣ်သ့ၣ်တဖၣ်န့ၣ် တဲန့ၢ်ဝဲဒၣ်လၢအတၢ်ကဘၣ်ဘူၣ်ထူဘါယွၤ မ့ၢ်ဆူၣ်တၢ်ဒိကနၣ်ကဘၣ်ဂ့ၤမတၤဒု ယဆိကမိၣ်အံၤ ပဒိၣ်တီနံၤသရၣ်တဂၤအံၤဒုး အလဲၤတုၤသရိာ်ဒံးဧါ. ယဆိကမိၣ်အလဲၤတတုၤလၢသရိာ်လၢၤဘၣ်အဃိန့ၣ် ဟးတဲကြီက့ၤတၢ်လီၤထံဧါ. ထီဘိန့ၣ် အသးမုာ်လၢတၢ်က့ၣ်တၢ်ကျူ နကွၢ်လၢညါခါသုးခိၣ်ကျၢၢ်နဒါဟဲလၢထံချၢကီၢ်ချၢန့ၣ် အလဲၤလၢထံချၢကီၢ်ချၢလဲၤမတၤဒုး အတဟဲဘၣ်ဘျီဝဲသးက့ၤ နကနၣ်ပျးမး တီနံၤန့ၣ်လၢညါခါန့ၣ် အဝဲတၢ်လၢပဒိၣ်တီနံၤန့ၣ်လၢညါခါ အဝဲကဲကၠိသရၣ်လၢညါခါန့ၣ် အဝဲသိၣ်လိဒၣ်န့ၣ် တဲယွၤကလုၢ်ယွၤကထါမုာ်မး အဲၣ်ထူအဲၣ်ယွၤဂ့ၤမး. ယဆိကမိၣ်ကဲကဲဒုး အဲၣ်ထူအဲၣ်ယွၤနာ်က့တမ့ၢ်အဘျုးအဖှိၣ်လၢၤဘၣ်, ကဲထီၣ်မုၣ်ကီၤလံၢ်အဖိလံ, အတလဲၤတုၤသရိာ်ယံၤဘၣ်ယဲ. အဃိန့ၣ် တဲသုလၢပှၤကညီသူၣ်က့သးကါကဲကဲလၢတလီၢ်ကီၢ်တၢ်ဃူတၢ်ဖိးလၢအပှၤကလုာ်ကျါဘၣ်, အတလီၢ်ကီၢ်အပှၤကလုာ်ပူၤဖျဲးထီၣ်လၢတၢ်ကီတၢ်ခဲဘၣ်န့ၣ်, အိၣ်ဝဲဒၣ်ဖါတီနံၤသ့ၣ်, ကွဲၤထူဝ့သ့ၣ်, ဒီးအပှၤသ့ၣ်တဖၣ်န့ၣ်လီၤ. မ့မ့ၢ်လၢပှၤဟးဃၢၤန့ၣ် အ့စ့လီၤ. ပှၤတဒူၣ်န့ၣ်အိၣ်န့ၣ် ပှၤကမၤတၢ်တမံၤမံၤသ့ၣ် ဝဲသ့ၣ်တတူၢ်လိာ်ဘၣ်. ပှၤကမၤထီၣ်တၢ်တမံၤမံၤ ဝဲသ့ၣ်တတူၢ်လိာ်ဘၣ်. အဝဲသ့ၣ်ကးကွဲးဝဲ, ကးကွဲးဝဲ, ကးကွဲးဝဲနာ်က့ အဝဲသ့ၣ်ကစၢ်တမၤဘၣ်. ကွဲၤထူဝ့န့ၣ် အသးကိၢ်လဲၣ်လဲၣ် အဝဲတပၢဘၣ်လၢ ကညီဒီကလုာ်စၢဖှိၣ်ကရၢအကရၢခိၣ်လၢၤဘၣ်န့ၣ်, ခီဖျိလၢစဲပာ်ဝဲဒၣ် KK ဖးနံၣ် 30 အဂီၢ်န့ၣ်လီၤ. အအံၤန့ၣ် အဘၣ်သးစဲထိလၢအဖိခွါထီၣ်လဲၣ်လိာ် အဖိခွါဝဲဒၣ်န့ၣ် အကံၢ်အကီတတုၤသိးလၢပှၤအဂၤဘၣ်အဃိန့ၣ် မၤဝဲတဘၣ်ဘၣ်. အဘၣ်သးမၤတၢ်ဃုထၢလဲၣ်လိာ်နာ်က့န့ၣ်, အသ့ၣ်ညါ, ပှၤကညီလၢကထီၣ်ဘၣ်န့ၣ် တမ့ၢ်လၢပှၤကညီလၢအကျါဘၣ်အဃိန့ၣ် ကွဲၤထူဝ့မၤတၢ်ဃုထၢမးတဘူၣ်ဘၣ်. အအံၤသုးက့ကိးဘ့ၣ်ဒဲးဃ့ထီၣ်လၢကဘၣ်မၤတၢ်ဃုထၢ, ကွဲၤထူဝ့မၤဘၣ်. ကၠီနံၤတမၤဘၣ်. သုဆိကမိၣ်ပၠးစၢ်မးန့ၣ် ခိၣ်နၢ်လၢအတီအလိၤဧါ, လၢသုဖီခိၣ်န့ၣ်, ပဲာ်ထံနီၤဖးပပှၤကညီဖိ, သုကဘၣ်ပဲာ်ထံနီၤဖး, ပှၤကဘၣ်ဟူးဂဲၤလၢပပဒိၣ်အဂီၢ်န့ၣ် တဘၣ်မ့ၢ်ပယီၤဘၣ်, တဘၣ်မ့ၢ် NUG ဘၣ်. နၢ်ဟူဧါ, ကဘၣ်မ့ၢ်ပကစၢ်ခိၣ်နၢ်အတၢ်ဟူးတၢ်ဂဲၤ, အအံၤ NUG ဖီၣ်န့ၢ်ဝဲဒၣ်ပှၤကညီအဂၤ 30 ဘျဲၣ်, လဲၣ်ဟၢအဝဲဒၣ် အဝဲသ့ၣ်တၢ်လီၢ်န့ၣ်, ပှၤအဂၤ 30 ဘျဲၣ်န့ၣ် လဲၤဖဲလဲၣ်. အတဲလၢ ပှၤကလဲၣ်, ပှၤဟဲမၤ ပှၤဟဲအိးထီၣ်တရဲၣ်, ပှၤဟဲဟုၣ်အိးထီၣ်တရဲၣ်ဘျီ ပှၤပျၢ်ထီၣ်က့ၤ, သုနၤန့ၣ်, သုနၤ ယထံၣ်မးဝဲဒၣ် ရခၢၣ်ဂ့ၤ, ချင်းဂ့ၤ, ကရ့ၣ်နံၤ, အဝဲဒၣ် ပဝဲပပှၤကညီဖိဖီၣ်န့ၢ်ပယီၤန့ၣ်လၢ ပပျိာ်ဃာ်ပှၤဟဲအိးထီၣ်န့ၢ်ပှဲၤဂၤလဲၣ်. တၢ်လၢ NUG န့ၣ် ကဲသိးဒီးပယီၤမ့ၢ်အီၤလဲၣ်လီၤ. တၢ်န့ၣ် အောင်ဆန်းစုကြည် လၢမ့ၢ်အီၤလဲၣ်ဒ်သိးလီၤ. အိၣ်ဒီးတၢ်လၢအဝဲသ့ၣ်ခံဂၤန့ၣ် ဂုာ်စိဂုာ်ကမီၤဒီးလီၤမုၢ်လီၤဖးယဲၢ်န့ၣ်လီၤ. အတမ့ၢ်တၢ်နီတမံၤမံၤဘၣ်. သုတဘၣ်ဆိကမိၣ်လၢ အံၤပှၤတဒူၣ်ဟဲမၤစၢၤပတၢ်, ကီၢ်ပယီၤကမုာ်ခုၣ်ဒီးတဘ့ၣ် ဆိကမိၣ်နီတဘျီဘျီတဂ့ၤ. မုၢ်လၢ်တၢ်လၢပှၤအိၣ်တဂ့ၤ. မုၢ်လၢ်တၢ်လၢကစၢ်ဂီၢ်, မုၢ်လၢ်တၢ်လၢကစၢ်ကမၤ ဝဲအံၤပဝဲပခိၣ်ပနၢ်ရၢအံၤန့ၣ် ဝဲ အ NUG မၤလံလၢထံကျါကီၢ်ကျါန့ၣ် အ NUG ကွဲးလံ constitution န့ၣ် အ NUG ဟးအါကွီၢ်ပှၤညီလဲလဲလီၤ. အဝဲသ့ၣ်န့ၣ် တအဲၣ်ဒိးပၢအကစၢ်ပှၤကလုာ်ဘၣ်. အအဲၣ်ဒိးလၢအပှၤကလုာ်န့ၣ် ပှၤပၢ အဝဲသ့ၣ်န့ၣ်မ့ၢ်အီၣ်ဘၣ် ပှၤအ့ၣ်ပှၤဆံၣ်တစဲးတမှဲး သံဃၢၤန့ၢ်ပှၤအံၤသးသ့ၣ်မုာ်လီၤမး. ကဲသိးကွဲးထူဝ့သ့ၣ်တီနံသ့ၣ်ဒူၣ်န့ၣ် သံဃၢၤန့ၢ်ပှၤအံၤသးမးန့ၣ် ပှၤတဒိးသ့ဘၣ်အံၤတဲနၤ ခဲကၢန့ၣ် ပှၤကပာ်လၢတၢ်ကပာ်ဒ်သိးဒီး homeless န့ၣ် ကဲသိးပှၤဟံၣ်တအိၣ်ဃီတအိၣ်ဘၣ် မဲာ်လီၤမှဲၤနါလီၤမှဲၤန့ၣ် နမ့ၢ်စၢ်ဝဲလဲၤထီၣ်ဘၣ်တၢ်အိၣ်ဖှိၣ်ဒ်သိးကလုာ်ဒူၣ်ဒီဒူၣ်ဒီထၢလၢ NUG န့ၣ် KNU လဲၤဝဲ KNU ခိၣ်နၢ်ကခဲတဒူၣ်အံၤ တၢ်အကံၢ်အကီမးတအိၣ်ဝဲ လဲၤလၢအကျါန့ၣ် ကလဲၤသးလၢဒူဒူကိးကိး ကလဲၤသးဖံးဖၠးတလး တအိၣ်ဘၣ် ကလဲၤဆၢလၢတၢ်ကပာ်လီၤကစဲးလီၤလၢအမဲာ်သၣ်သငဲးနးတဘ့ၣ်န့ၣ် ကအိၣ်ယဲယဲန့ၣ်လီၤ. အန့ၣ်တမ့ၢ်ပှၤကညီလၢအ fighting for their people ဘၣ်. ပှၤမ့ၢ် fight for you န့ၣ်မး, ပှၤမ့ၢ် fight for the အဝဲဒၣ် for the people န့ၣ် အပှၤကလုာ်န့ၣ် ကဘၣ်ကီဘၣ်ခဲတထဲတအိၣ်ဘၣ်အံၤတဲသု. အံၤကျိချံအီၤတလၢ မၤတၢ်တမံၤမံၤတလၢ, မၤတၢ်တမံၤမံၤဃ့လၢကမျၢၢ်အိၣ်, မၤတၢ်ခံမံၤမံၤဃ့လၢကမျၢၢ်အိၣ်, ကစၢ်စံး မၤအီၣ်စံးဘှီယဲလၢထံလီၢ်ကီၢ်ပူၤ, မၤအီၣ်စံးဘှီယဲလၢတၢ်ပၢၢ်ဆၢပူၤအီၤဒုး တသူလၢတၢ်ပၢၢ်ဆၢဂီၢ် ကၠိတကပၤလၢလီၤကထြၢ, ကၠိသရၣ်မုၣ်တကပၤလၢလီၤကထြၢ, တၢ်ခဲလၢာ်ခဲဆ့စးလၢကွဲၤထူဝ့လၢမူထူစ့ဖိထီၣ်န့ၣ် တၢ်လၢအလဲၤထီၣ်လဲၤထီတအိၣ်နီတမံၤမံၤဘၣ်, အိၣ်ဒၣ်တၢ်လီၤကထြၢလဲလဲ, တၢ်ဟးဂီၤတၢ်ဟးမၢ်လဲလဲ. အဃိန့ၣ် နကလဲၤတဲလၢကရၢလီၤဖးသ့ၣ်တဖၣ်န့ၣ် လၢကျဲမနုၤတဘိလဲၣ်. တလိၣ်ဘၣ်တဒူၣ်န့ၣ် ပှၤလၢအလိၣ်န့ၣ် အိၣ်ဒၣ်တၢ်လၢပှၤသးပှၢ်တဒူၣ်န့ၣ်လီၤ. အဃိန့ၣ် ပာ်သူၣ်ပာ်သး အဝဲသ့ၣ်တဲလီၤတၢ်လၢ social media ပကလဲၤနာ်, အဝဲသ့ၣ်တဲတမံၤပကနာ်, နာ်တဂ့ၤ. ပှၤတၢ်ဟူးတၢ်ဂဲၤလၢသုဖီခိၣ်တအိၣ်နီတမံၤမံၤဒံးဘၣ်ကဲကဲ. ယကတဲသု, ပပှၤကလုာ်န့ၣ် ပတူၢ်လိာ် 100% လီၤ. ဒုးတၢ်ဖျဲးကတၢၢ်လီၤလၢကလုာ်ဒူၣ်ခဲလၢာ်ကျါ. ပှၤမ့ၢ်မၢပၢတၢ်န့ၣ် ပၢတၢ်လဲၤကဲလီၤဒံးဧါ, ပၢတၢ်ကဒ့ဒၢ, ကျဲအိၣ်လိၤလိၤတလဲၤလိၤလိၤဘၣ်. လဲၤလၢကျဲကပၤ အဃိန့ၣ် ပပှၤကလုာ်န့ၣ် သုတဘၣ်လိၣ်မိၣ်န့ၢ်သးလီတၢ်ဘၣ် ယတဲနၤ. ယထံၣ်ဘၣ်လၢ ပှၤအိးထီၣ်တၢ်တခါခါန့ၣ် NUG ဟးဂုာ်ကျဲးစၢးမၤလဲလိာ်, NUG မၤလဲလိာ်, ပခိၣ်ပနၢ်ပတထံၣ်လၢမၤဘၣ်. မၢပှၤပၢအဝဲသ့ၣ်, နကွၢ်မးနီၢ်တယၢ်တဘ့ၣ်န့ၣ် ပှၤဒါလီၤ, ပနီၢ်တယၢ်န့ၣ် ပတၢ်အိၣ်မူပူၤ ပတဆိကမိၣ်လၢပှၤကဒါလီၤဟီၣ်ခိၣ်ဒ့န့ၣ်နီတဘျီ. န့ၣ် KNU ခိၣ်နၢ်တဲမတၤဒ်လဲၣ် တၢ်ဂ့ၢ်တခါန့ၣ် တဲနီတမံၤမံၤဘၣ်မ့ၢ်ယါ. ပ KNU ခိၣ်နၢ်ဟူးထီၣ်တကဲးဧါ. တၢ်ဂ့ၢ်ယဲၢ်န့ၣ်န့ၣ် ယမ့ၢ်ဘၣ်တဲ ပမ့မ့ၢ်ပှၤကညီကဲသိးလၢညါခါမ့ၢ်ဂ့ၤ ခိၣ်နၢ်လၢအိၣ်လၢအကံၢ်အကီ ကွၢ်ဃီၤတၢ်ဝဲန့ၣ်န့ၣ် ဘၣ်ကမၣ် မ့တဘၣ်လိၣ်လၢပှၤဘၣ်တဲဘၣ်. အဝဲသ့ၣ်ကစၢ်ဒၣ်ဝဲမ့ၢ်ထံၣ်န့ၣ် ကဘၣ်ဟဲထီၣ်လၢအသးပူၤ, တၢ်ဝဲကမၣ်မုာ်န့ၣ် ကဘၣ်အိၣ်ပာ်လၢအသးပူၤ. ဝဲနီၢ်ဆၢၣ်တိၢ်ယီၢ်နီၢ်တယၢ်အီၤဒီး ကီၢ်ရ့ၣ်ဘျံးဝဲခိၣ်နၢ်တဂၤမးတမၤတၢ်နီတမံၤမံၤဘၣ်. အအံၤနီၢ်တယၢ်တဘ့ၣ်ဝဲဒါလီၤလၢဟီၣ်ခိၣ်ဒ့အီၤဒီး တဂၤမးထံၣ်တဲတၢ်ဘၣ်. တၢ်လၢနီၢ်တယၢ်န့ၣ် ပပှၤကလုာ်အသးသမူ, တၢ်လၢထံကီၢ်န့ၣ်, တၢ်လၢနီၢ်တယၢ်န့ၣ် အ represent ဝဲဒၣ်နထံကီၢ်. အဝဲအံၤတၢ်သ့ၣ်တဖၣ်န့ၣ် တထိးဘၣ်ဝဲသ့ၣ်သူၣ်ဝဲသ့ၣ်သးနီတခါခါဘၣ်န့ၣ် ဖးလီၤသမံယတဲနၤ. ဘၣ်ယၤလၢညါခါယထံၣ်ဝဲတဲဒၣ် ပှၤမၤန့ၢ်ထီၣ်သီမ့ၢ်ဂ့ၤ မၤတၢ်ပၢၢ်ဆၢမုၢ်မနံၤမ့ၢ်ဂ့ၤ ပှၤသုးဖိကၠီၤနီၢ်တယၢ်တနီၤနီၤမ့ၢ်လီၤတဲာ်န့ၣ် ပှၤခးသံဖူလီၤ. ဝဲပှၤလဲၤယီၢ်လၢပှၤခီၣ်တဟံးတၢ်ကမၣ်နီတမံၤမံၤဘၣ်. ခိၣ်နၢ်အကံၢ်အကီမတၤဒ်လဲၣ်လၢကီၢ်ရ့ၣ်ဘျံးတဝဲၢ်န့ၣ်, အအံၤပှၤဒါလီၤဒီးနီၢ်တယၢ်တခါန့ၣ်န့ၣ် ကကၠီၤထီၣ်နီၢ်တယၢ်လၢမူဖးဖီနာ်က့ ကဘၣ်ဒါလီၤလၢဟီၣ်ခိၣ်ဒ့မးကၠီၤထီၣ်န့ၣ် တၢ်ကြၢးတကြၢးန့ၣ် ပကဘၣ်ဆိကမိၣ်. အဝဲအံၤ ဒ့ယံာ်ဒ့လီၤကထြုးလီၤ. တမၤလဲၤထီၣ်လဲၤထီယဲသိးဒီးလၢ ဒ့ယံာ်ဒီးအပှၤကလုာ်ဒ့ဖျါထီၣ်, ဒ့ယံာ်အပှၤကလုာ်ဒ့ဖျါထီၣ်တထံၣ်နီတခါခါဘၣ်. ဒ့ယံာ်အပှၤကလုာ်န့ၣ် ဒ့လီၤစှၤ, ဒ့လီၤစှၤ, ဒ့လီၤစှၤ. အကံၢ်အကီအဝဲ အသုးအသ့ၣ်အလၤကပီၤတၢ် ခဲလၢာ်လၢဘၣ်ဆဲးလၢပှၤကညီဖိန့ၣ် အလီၤစှၤခဲလၢာ်လီၤ. လီၤရၢၢ်ဒီးကဒါခဲလၢာ်လီၤ. တလဲၤထီၣ်လဲၤထီနီတခါခါဘၣ်. တၢ်လၢခိၣ်နၢ်မၤပာ်လၢညါခါလၢဘၣ်ဃးဒီးတၢ်သိၣ်တၢ်သီဂ့ၤမတၤဒုဂ့ၤန့ၣ် အဝဲသ့ၣ်ဂုာ်ကျဲးစၢးမၤလီၤမၢ်ဝဲဒၣ်တမံၤဝံၤတမံၤ, တမံၤဝံၤတမံၤ. နဘၣ်မၢလၢဟးဆှီးထီၣ်ပယီၤနီတယၢ်န့ၣ် ဟးဆှီးဝဲမုာ်ကတၢၢ်. အဃိန့ၣ် ပကဘၣ် ပမ့ၢ်ဘၣ်သးလီၢ်ကီကီၢ်သူလ့ၤ, ပတလီၢ်ကီပယီၤပၢပှၤဘၣ်န့ၣ် ကမျၢၢ်ကိးဂၤဒဲးန့ၣ် ကဘၣ်အိးထီၣ်အမဲာ်သၣ်. လၢ KNU အကျါ လၢတမ့ၢ်ဝဲဒၣ်ကွဲၤထူဝ့အပှၤဘၣ်သ့ၣ်တဖၣ်န့ၣ် အလီၢ်ကီအထံသဘျ့ကီၢ်သဘျ့ လီၤတံၢ်လီၤဆဲးလီၤ. အဃိန့ၣ် ကရၢလၢလီၤဖးသ့ၣ်တဖၣ်မ့ၢ်ဂ့ၤ, သုမ့ၢ်လီၢ်ကီသုထံသဘျ့ကီၢ်သဘျ့န့ၣ် သုကဘၣ်ဖီၣ်လိာ်သးစုမၤသကိးတၢ်. သုတလိၣ်လဲၤဖီၣ်လၢကွဲၤထူဝ့ဘၣ်. သုတလိၣ်လဲၤဖီၣ်လၢတီနံဘၣ်. တၢ်လၢသုလိၣ်ဘၣ်န့ၣ် ကမျၢၢ်လီၤ. ကမျၢၢ်မ့ၢ်ဆီၣ်ထွဲသုန့ၣ်ဝံၤလီၤ. ကမျၢၢ်မ့ၢ်တဲသုလၢ မၤခီပကဆီၣ်ထွဲန့ၣ် အိၣ်က့ၤလၢသုစုပူၤလၢသုကဘၣ်မၤလီၤ. ဘၣ်မနုၤအဃိသးလၢယတဲသုကွဲၤထူဝ့ဘၣ်အီမံသးလၢသံးကိးနံၤဒဲးကိးနၤဒဲးလဲၣ်. လၢအဝဲဒၣ် အတၢ်ကရၢကရိအပူၤ KNU အပူၤန့ၣ် ပှၤဒိကနၣ်အကလုၢ်နီတဂၤဘၣ်. ပှၤဒိကနၣ်အကလုၢ်ဖဲလၢပှၤပိာ်ခံတဂၤခံဂၤလီၤ. ကၠီနံ ကွဲၤထူဝ့ လၢကီၢ်ရ့ၣ်ဘျံးဒဝဲၢ်ခိၣ်နၢ်တဒူၣ်န့ၣ်လီၤ. ဘၣ်ဃးလၢသုးက့တၢတုၤလၢသုးက့ဝဲဒၣ်န့ၣ် ဟးကွၢ်ဘၣ်တဘ့ၣ်ဘၣ်တဘ့ၣ် တကနၣ်အကလုၢ်ဘၣ်. ခဲခဲပှၤဃ့ထီၣ်လံကဘၣ်ဒိးယွ့သး, ကဘၣ်မၤတၢ်ဃုထၢ, ကွဲၤထူဝ့တမၤဘၣ်, ကွဲၤထူဝ့တမၤဘၣ်န့ၣ် ကွဲၤထူဝ့တဲညါလဲၣ်. ပှၤကညီလၢတတူၢ်လိာ်အီၤဘၣ်န့ၣ် အိၣ်လၢလီၢ်ခၢၣ်သးတသ့လၢၤဘၣ်. တနီၤနီၤန့ၣ်ဟးထီၣ်အိၣ်တနီၤလံ. အဃိန့ၣ် ဒီပုၢ်ဝဲၢ်ကမျၢၢ်ကိးဂၤဒဲး အိးထီၣ်သုမဲာ်သုနါ, သုခိၣ်သုနၢ်န့ၣ် အတမၤတၢ်လၢအကစၢ်ဘၣ်. ဟးအါကိးဝဲညီန့ၣ် အခီပညီန့ၣ် အဲၣ်ဒိးလၢပှၤအဂၤဟဲပၢသုလီၤ. ယသးတမုာ်နီတစဲးဘၣ်. NUG ကဟဲလၢယ stage ဧါ ဟဲထီၣ်ဝဲ. အဝဲသ့ၣ်မ့ၢ်ဟးန့ၣ် အဝဲသ့ၣ်တဲန့ၢ်ဝဲဒၣ်ကမျၢၢ်ယလဲၣ်န့ၣ် ကမျၢၢ်မ့ၢ်စံးလၢ ပမ့ၢ်န့ၢ်တၢ်သဘျ့ခါကမ့ၢ်အီၤလဲၣ်မ့ၢ်လီၤပှီၢ်န့ၣ် ပကန့ၢ်ကဒါပထံသကိး ပထံပကီၢ်ဧါ. သုန့ၢ်လီၤ ပဟ့ၣ်လီၤနသုလီၤ. အဘၣ်လဲၣ်န့ၣ် ခဲခဲန့ၣ် ပလဲၤယဲၢ်ဘျီန့ၣ် လၢခံဘျီန့ၣ် သုကီၢ်န့ၣ် သုကစၢ်ပၢ အဟးတဲဝဲယဲၢ်န့ၣ်ကိးဂၤဒဲးလီၤ. တၢ်စံးဆၢအိၣ်ကဲန့ၣ်လီၤ. အဃိန့ၣ် ပလီၢ်သုသး, ပယီၤန့ၣ်အိၣ်မူပယီၤလီၤ. ပယီၤန့ၣ်ကဘၣ်ဒိၣ်စိလီၤ. အဝဲသ့ၣ်သးပူၤန့ၣ် အဝဲသ့ၣ်ဆိကမိၣ်လၢ ကီၢ်ပယီၤဒီတဘ့ၣ်န့ၣ် အဝဲကဲအကီၢ်လဲၤလဲၤလီၤ. ကီၢ်တဘ့ၣ်ဘၣ်တဘ့ၣ် ကီၢ်စဲၣ်တဘ့ၣ်ဘၣ်တဘ့ၣ်န့ၣ် အိၣ်လၢအမံၤအသၣ်န့ၣ် အဝဲသ့ၣ်တခဲဝဲဒၣ်ဘၣ်. အဃိန့ၣ် တၢ်ကစီၣ်ဘၣ်ဃးဒီးတၢ်ပဲာ်ထံနီၤဖးတခါ သုကနၣ်မ့ၢ်ထံ, ယတတဲဒၣ်ကလုၢ်ဒိၣ်ဒိၣ်ဘၣ် ဘၣ်မနုၤအဃိသးလဲၣ်. ယတအဲၣ်ဒိးလၢသု confuse ဘၣ်. ယတဲတၢ်ဂ့ၢ်ဒ်အံၤ, ယ compare တၢ်န့ၣ်အါတစဲးအဃိန့ၣ် ယတဲကယီကယီဖိကဲသိးသုကနၢ်ပၢၢ်. ခိၣ်နၢ်လၢအမၤလၢသုဂီၢ်န့ၣ်ယါ, သုကထံၣ်အမိၢ်လံၤမိၢ်ပှၢ်ဖးယံာ်လံ. တမံၤဂ့ၤတမံၤဂ့ၤန့ၣ် ပကဒိးပနၢ်လၢတၢ်ကစီၣ်, ဝံၤန့ၣ်ပကပဲာ်ထံနီၤဖးဒီး ပကဟ့ၣ်နီၤလီၤခီလီၤဝဲဒၣ်ကမျၢၢ်ထံဖိကီၢ်ဖိ တၢ်ကစီၣ်လၢပမ့ၢ်ဒိးန့ၢ်ဘၣ်သ့ၣ်တဖၣ်န့ၣ်. ယစံးဘျုးဘၣ်သုကိးဂၤဒဲးလၢသုဟဲကွၢ်ယ live မ့ၢ်ဂ့ၤ, သု support ယၤသ့ၣ်တဖၣ်မ့ၢ်ဂ့ၤ, ဒီးတနီၤနီၤန့ၣ် ဃ့ဘါထုကဖၣ်တၢ်စ့ၢ်ကီးလၢယဂီၢ်လီၤ. အဃိန့ၣ် တၢ်ဘျုးကိးဂၤဒဲး, ယွၤကဆိၣ်ဂ့ၤယပှၤကလုာ်ယပှၤကညီ, ဂီၤနံၤဟါလၢအဂ့ၤကိးဂၤဒဲးနီၤ.